မဆါမၢ်ၡလါထီၣ် 21 သီ တၢ်ကစီၣ်, တၢ်ကစီၣ်အဆိကတၢၢ် တလဲကီၢ်စဲၣ် ကၠဲးထိၣ်ကီၢ်ဆၣ် မၢ်ၡလါထီၣ် 15 သီ ဂီၤခီနၣ်ရီ 10:45 မံးနံးဆၢကတီၢ် နီၣ်ဂံၢ် 122 သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢ ကွၢ်လံၣ်ရ့ၣ်ကီၢ်တၢ်လုၢ်ခိၣ်တခီပၤ ပျၢ်လီၤဝဲအ drone တစိၤန့ၣ် လီၤတဲာ်လၢ ဝ့ကလီအသဝီအဖုကရၢ မဲယိၤကၠံအသဝီဒီး ကဒဲဒိၣ်အသဝီအကဆူး ပိၢ်ဖးထီၣ်ဒီးပှၢ်န့ၣ် မ့ၣ်အူအီၣ်တၢ်အိၣ်န့ၣ်လီၤ. မၢ်ၡလါထီၣ် 16 သီ မုၢ်ဃ့ၢ်လီၤ 1 နၣ်ရံၣ် 7 မံးနံးအဆၢကတီၢ် သုးမီၤစိရိၤအသုးနီၣ်ဂံၢ် 310 ကျိဖးဒိၣ်သုးတၢ်လီၢ်ကဝီၤ ခးလီၤဒၣ်လၢ စ့ၣ်ဒွ့အသဝီအကပၤ ဒူဖိသဝီဖိသူၣ်အီၣ်ဖျးအီၣ်ဒၣ်တၢ်လီၢ်ကဝီၤကိးညါပူၤလၢကျိဖးဒိၣ်တဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် မၢ်ၡလါထီၣ် 17 သီအနံၤ ဖလၣ်အဝ့ၢ် သုးမီၤစိရိၤပှၤသုးဖိအသုးရ့ၣ် ခလရ 268 သုးတၢ်လီၢ်ကဝီၤ တၢ်ဒုးအဆၢကတီၢ်န့ၣ် သုးမီၤစိရိၤပှၤသုးဖိတခီပၤ အသုးရ့ၣ်ခိၣ် သုးခိၣ်ဒိၣ်ခိၣ်ခံ ဝ့ၢ်လ့ထိဒီး အသုးရ့ၣ်ခိၣ်ခိၣ်ခံ အၣ်သံဟးသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် လဲၤဒိၣ်ကီၢ်ဆၣ် မၢ်ၡလါထီၣ် 17 သီအနံၤ နသံကွ့သုးမီၤစိရိၤပှၤသုးဖိသ့ၣ်တဖၣ် ခးလီၤဒၣ်လၢ 120 မမ ကျိဖးဒိၣ်ခံဖျၢၣ် လီၤတဲာ်လၢဖိတၢ်အသဝီဒီး ဆါဝါအသဝီကိးညါပူၤ ပိၢ်ဖးထီၣ်အဃိ အသး 61 နံၣ် ဒီးလါလါထွ့ အသး 32 နံၣ် မၤစိၤစိၤမၤခံဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်လွံၢ်ဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. ဖဲပကိကီၢ်ဒိၣ် စ့ၣ်ကွ့အဝ့ၢ် အိၣ်တွ့အသဝီအကပၤ ဝ့ၢ်တကူၣ်ပံာ် သိလ့ၣ်ကျဲမုၢ်ခိၣ်အဖီခိၣ် စ့ၣ်ကွ့တၢ်စိၤ သုးမီၤစိရိၤပှၤသုးဖိသ့ၣ်တဖၣ်ခီၣ်တၢ်လီၢ်ကဝီၤန့ၣ် မၢ်ၡလါထီၣ်အသီ 20 အနံၤ သးဝံၤကီၢ်ရ့ၣ် သုးရ့ၣ် 3802 သုးကျိၤခံ အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး တၢ်ဒုးတံာ်တာ် 1 နၣ်ရံၣ် 45 မံးနံးဒီး သုးမီၤစိရိၤပှၤသုးဖိသံကွံာ်နွံဂၤ ဘၣ်ဒိဘၣ်ထံးအိၣ်ဃုဂၤန့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိမၤန့ၢ်ဝဲ ကးဝဲအကျိတခိၣ် ကျိချံဒၢတခါ ကျိချံအဖျၢၣ် 20 ဒီး သုးတၢ်ပီးတၢ်လီအဂၤသ့ၣ်တဖၣ်ဒီး ဆိုင်ကယ်တစိၤအိၣ်န့ၣ်လီၤ. တၢ်ဒုးဝံၤအလီၢ်ခံလၢ မုၢ်ဆါ မၢ်ၡလါထီၣ် 21 သီ ဂီၤခီအနၣ်ရံၣ် 10 ဆၢကတီၢ် စ့ၣ်ကွ့တၢ်စိၤ သုးမီၤစိရိၤပှၤသုးဖိသုးကွၢ်သုးဒိးရၤတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲက့ၤထီၣ်အိၣ်ဝဲအဃိ PDF ပှၤသုးဖိသ့ၣ်တဖၣ်အတၢ်လဲၤဒုးအီၤလၢအဝ့ၢ်ထ့မ့ၣ်ပိၢ်အသီတဝီဒီး သုးမီၤစိရိၤပှၤသုးဖိသံကွံာ်တဂၤဒီး ဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢဝ့ၢ်တကူၣ်ပံာ် သိလ့ၣ်ကျဲမုၢ်ခိၣ်တခီပၤ သုးမီၤစိရိၤပှၤသုးဖိအိၣ်အဂၤ 30 ခီၣ်တၢ်လၢအိၣ်တွ့ တၢ်စိၤတၢ်လီၢ်ကဝီၤန့ၣ် မၢ်ၡလါထီၣ်အသီ 20 ဂီၤခီ 1 နၣ်ရံၣ် မံးနံး 30 ဆၢကတီၢ်စးထီၣ် သးဝံၤ PDF ပှၤသုးဖိသ့ၣ်တဖၣ် ဝၤနုာ်ဒုးအီၤဒီး တၢ်ဒုးတံာ်တာ်တုၤလၢ ဂီၤခီ 3 နၣ်ရံၣ်အဆၢကတီၢ်အိၣ်ဒီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤဒီတဖျၢၣ်န့ၣ် PDF ပှၤသုးဖိသ့ၣ်တဖၣ်ဒွဲၣ်အူကွံာ်ဝဲဒီး သုးမီၤစိရိၤပှၤသုးဖိအပလဲအတၢ်မဲာ်ချံသ့ၣ်တဖၣ်ခဲလၢာ် ဝံၤထီၣ်ဝဲနီၣ် 100 အဝါဒီး က့ၤဃ့ၢ်ဝဲနုာ်ဝဲလၢစ့ၣ်ကွ့အဝ့ၢ်ကိးညါပူၤအိၣ်န့ၣ်လီၤ. တၢ်ဒုးဝံၤအလီၢ်ခံ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤပှၤသုးဖိအဂၤ 100 ဟဲထီၣ်ဝဲဒီး အသုးတၢ်လီၢ်ကဝီၤရှဲပျီကွံာ်ဝဲခဲလၢာ်ဒီး အပှၤသုးဖိသ့ၣ်တဖၣ်န့ၣ် က့ၤခီၣ်ဒုးတၢ် က့ၤပျီၣ်ဆီၣ်တဃာ်ဝဲလၢစ့ၣ်ကွ့အဝ့ၢ်ဖီခိၣ်ဒီး မ့ၢ်လၢအဝ့ၢ်ဖီခိၣ်တခီပၤအိၣ်န့ၣ်လီၤ. သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်န့ၣ် အူတိၣ်ကည့ၣ်ပ့ၣ်အသဝီ, အူတိၣ်မြန်မာစုအသဝီ, အူတိၣ်စၣ်ဖၠူၣ်စုအသဝီကိးညါပူၤဝၤနုာ်ဝဲ ဟးဃုတၢ်ဒီး သဝီဖိအဆိုင်ကယ်ခံစိက့ၤစိာ်ဝဲအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် တဝဲၢ်ကီၢ်ဆၣ် တဝဲၢ်နည်းပညာကောလိပ်အကိးညါပူၤ ဟဲအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် မၢ်ၡလါထီၣ် 18 သီ ဂီၤခီ 8 နၣ်ရံၣ်ဆၢကတီၢ် ကထီၣ်ဒီးပှ့ၤတၢ်န့ၣ် တဝဲၢ်အကလုာ်တၢ်ပူၤဖျဲးအသုးမုၢ် TNLA ဒူရကသုးကျိၤအပှၤသုးဖိတီခိၣ်ရိၣ်မဲဝဲဒီး ယ့ၣ်ဖၠူၣ် 1PPDF အပှၤသုးဖိပာ်ဖှိၣ်လီၤအသးဒုးဝဲအဃိ သုးမီၤစိရိၤပှၤသုးဖိသံကွံာ်သၢဂၤဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိ G3 အကျိခံခိၣ် G4 အကျိတခိၣ်ဒီးဘၣ်ဃး တၢ်ပီးတၢ်လီအဂၤသ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် အ့နီၣ်ကီၢ်ဆၣ်အဆၢ မၢ်ၡလါထီၣ် 15 သီအနံၤ ကသးကီၢ်ဆၣ် ပ့ၣ်လိၣ်အသဝီကပၤ ပဒၣ်ကၠံ ပဒၣ်လ့ ကစၢၢ်တခီပၤ သုးမီၤစိရိၤအသုး ခမရ 309 ထွဲဒီးအသုးကျိၤ သုးခိၣ်လင်းထက်ဦး တီခိၣ်ရိၣ်မဲဝဲဒီး ပာ်ဖှိၣ်ဝဲဒၣ် ခမရ 306, ခမရ 309, ခလရ 6 ပှၤသုးဖိသ့ၣ်တဖၣ် ခဲလၢာ်ခဲဆ့အဂၤ 150 အသုးကျိၤန့ၣ် သုးပာ်ဖှိၣ်ပှၤသုးဖိသ့ၣ်တဖၣ်မ့ၢ်ဝဲဒၣ် KIA, KPDF, ကသးကီၢ်ရ့ၣ်သုးရ့ၣ် 1 မိၢ်ဒါ ပကဖ, ကသးကီၢ်ဆၣ် ပကဖ အပှၤသုးဖိသ့ၣ်တဖၣ်အတၢ်ဒုးအီၤဒီး တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိသံကွံာ် 33 ဂၤ ဘၣ်ဒိဘၣ်ထံးအိၣ်အဂၤ 10 ဒီး ဘၣ်တၢ်ဖီၣ်န့ၢ်အီၤ 31 ဂၤအိၣ်န့ၣ်လီၤ. သုးမီၤစိရိၤအပှၤသုးဖိ အအိၣ်န့ၣ် PDF ပှၤသုးဖိသ့ၣ်တဖၣ်မၤန့ၢ်ဝဲ MA1 အကျိ 29 ခိၣ်, MA2 အကျိ 6 ခိၣ်, MA3 အကျိ 12 ခိၣ်, MA4 အကျိ 3 ခိၣ်, MA11 အကျိ 1 ခိၣ်, MA15 အကျိ 1 ခိၣ်, anti drone gun 1 ခိၣ်, MA10 မ့ၣ်ပိၢ် 37 ဖျၢၣ်, MA အကျိချံအပျဲၢ် 8100, MA15 အကျိချံအပျဲၢ် 2100, 60 MM မ့ၣ်ပိၢ် 17 ဖျၢၣ်, ကျိချံဒၢ 113 ခါ, ပှၤဝံၤလၢပှၤပျိၢ် jammer တခါ, တၢ်ဆဲးကျိးလိာ်သး စဲးတဖျၢၣ်, ဖိအစ့နီၣ်တဖျၢၣ်ဒီး ကျည်ကာခိၣ်ကူၣ် 12 ဖျၢၣ်အိၣ်န့ၣ်လီၤ. သုးပာ်ဖှိၣ်အပှၤသုးဖိတခီပၤလီၤတၢ်ဒုးခံဂၤအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.